လၢပဒံလၢအံၤ, ထူဘီလၢဝဲညါဟံၣ်အံၤ, ဝ့ၢ်ဖးန့ၣ် ဘၣ်ထီၣ်နီၢ်ကူကဲဒ်အံၤ, အဝဲဘီၣ်လၢအဃၢလီၤ, ဒ်ဒ်အီၤ ပှၤသးရၤအန့ၣ်က့ၤတလဲၤလီၤသးလၢဒ်ဒီး, သ့ၣ်ညါဝဲလဲၤထိလၢနီၢ်ပှၤန့ၣ်. မူသး မူသး, ဟးဝံၤဟးဝဲန့ၣ်လီၤဘၣ်, အပှဲၤစ့ရၢၢ် ကဟဲမၤန့ၢ်စ့ဘးခံဘး, ဟဲမၤန့ၢ်ခီၣ်သဲ, လီၤကီလၢနၢၤလီၤမ့ၢ်ဧါ, နတဲမ့ၢ်နၢၤ နတဲတီၢ်စီၤပၤဝဲနီတဘှဲနီၤ, မၤန့ၢ်စီၤယံတဖျၢၣ်က့ၤ, အယဲ ဘၣ်လဲၤလီၤကီဒ်လဲၣ်နုာ်လီၤန့ၣ်, ဘၣ်လဲၤလီၤကီဒ်ဘၣ်, ကီဝဲလဲၣ်လီၤလီၤ. เอาละครับ ตอนนี้ก็นักกีฬาสองทีมนะ ทีมเจ้าบ้านอย่างพ่อบ้านแม่อมยัดเนาะ กับกวานุ้ยนะครับ แล้วก็ในที่สุด ကဟု ပြး စယူ စယူ လီၤတံၢ် ပြးလီၤနီၤ ပြး ပြး တၢ်မဲာ်ညါ ก็ประชาสัมพันธ์ให้ทราบกันอีกครั้งหนึ่งนะครับ หลังจากที่จบ ဝဲန့ၣ်ဒီး ပလဲၤကဲး တဲ, ကွၢ်ဒီး ပှၤထူဘီလၢအူညၣ်ကျိနီၤ, ပှၤမဲာ်ရမိၢ်ဂီၤခံဒီး နိၣ်ပာ်ပူၤ ပလဲၤန့ၣ်ပှၤတရီတကိးလံဒီး ခံကိးလၢ ဝဲမၤလၢ camera တိၢ်ဖးန့ၣ်ဒီး လိၣ်ဘၣ်, အီၣ်တဘျုးဒီး, လီၤတံၢ်လီၤ မ့ၢ်ယၤကီၢ်ပူၤပှဲၤ ဒ်ပှဲၤပၢ်လၢကီၢ်လံလီၤဒီးတၢ်မ့ၢ်ညါအိၣ်ဂ့ၤ မၤလီၤ ไม่ว่าจะเป็นน้ำปั่นก็ดีนะครับ สามารถเข้าไปซื้อเข้าไปอุดหนุนกันได้นะครับ စၢလံမံၤန့ၣ်, အံၤကလီၤန့ၣ်စၢလံမံၤန့ၣ်, အံၤကလီၤန့ၣ်စၢလံမံၤ နရံဘၣ်လံ. ဝဲနတဲအပံၤကီၤလၤဖးန့ၣ်လီၤ. ပှၤယၤပံၤဝဲပံၤဒံးမးယမၤလံ. ကီၤလၤဂံၢ်တအိၣ်ဘၣ်ဒီးနတဲ, ကဝဲနအပံၤကီၤလၤယမ့ၢ်ဧါ. ကီၤလၤနက့ၤအီၣ်မ့ၤဝဲညီနက့ၤအီၣ်မ့ၤ. က့ က့ သုလီၤမ့ၢ်လီၤခံသုကသူပီပီလီၤနီၤ. ဆၢညါလဲၤလဲၤဟီ မ့ၢ်လၢညါ ဆၢညါပီလဲၣ်. ဆၢန့ၣ်မၤလဲၣ်. ရၢအီၣ်မ့ၢ်ကသူဝံၤဒီးမ့ၢ်ခါ ဝံၤဝဲ, ဝံၤဝဲ, အီၣ်ပၼ်ထးကဘ့ၣ်လဲၣ်ဝဲဒၣ်န့ၣ်. စးတံၢ်ယၤ ယနၤလၢချၢခံဘၣ်, မ့ၢ်လၢမ့ၢ်ဝံညါ အဒိနၤဖးထီဘၣ်ဒီး ဘၣ်ယၤလဲၣ်, မ့ၢ်ထီလၢဘၣ်ဘၣ်တဂီၤဒီး ယအိၣ်နီၤတူၢ်ဘၣ်ယၤလဲၣ်, ဝံၤမ့ၢ်ဧါ, မ့ၢ်ဝံၤန့ၣ်မၤလီၤနၤဖိနီၤ, မၤလဲၣ်လဲၣ်နီၤတူၢ်ဘၣ်, ဝံၤနီၤ, ပှၤဒီးဖျၢၣ်ဖျၢၣ်ဝဲယဲ ကလဲၤတခွးခံခွးနီၤ, အအဲၣ်ဒိးလီၤဘၣ်စဲးခံကဲဝဲနီၤ, ပှၤတၢ်လဲၤန့ၣ် ပှၤလဲၤတခွးဒၣ်အိၣ်ထဲန့ၣ်ညါလၢလဲၤသံလၢလဲၤ လၢညါလၢသံလၢလဲၤ, ညါလၢသံလၢလဲၤ ယပစုတကၢၢ်အံၤ လၢ ယဝဲဘှဲဒီး အဝံၤမ့ၢ်ဧါ, ဟဲကွၢ်ဒီးတၢ်အီၣ်ဘၣ်ဒီးမ့ၤဒ်ကဲဝဲဒီး ကသူထံဧါ. ဘၣ်ယၤဒီး ညါဒီး အ့စ့လီၤမ့ၢ်ဧါ ဝံၤလီၤမ့ၢ်ဧါ, တဝီညါအီၣ်ဘၣ်လၢဝံၤလံ. အိၣ်ဒိ ဝံၤလီၤမ့ၢ်ဧါ, လၢတခွးခံဝံၤဒ်ဖးကၢၢ်ဒီး อร่อยมากๆเลย อร่อยนะครับ โอ้โห ครับ လၢဖးဒိၣ် ဖးဒိၣ်ဝဲလၢ ကီၢ်စးလီၢ်ခီပူၤဒၣ်. တဲ ရူနၤဒီးဖဲစံအိၣ်မးမး ကဲဘျုးဃဲၤန့ၣ် ပှၤဂဲၤနဘၣ်ဘၣ်လၢၤဒီးက့ၤတုၤ ကီၢ်ပူၤ.